လီၤက့ၤဒီး မုၢ်ထူၣ်လံ ဟဲတုၤအိၣ်တကၠိၢ်မုၢ်ထူၣ်လီၤဒီး ဘၣ်အီၣ်ဒီးမဲာ်လီၤလံဒီးအံၤ ညါန့ၣ် ပကဖီအီၣ်လီၤက့ၤဒီးနီၤ ယတန့ၢ်ဒိၣ်နီၤ လၢပလဲၤဒဲးခီ ယတထံၣ်ဒီး ယပာ်လဲၤဒဲးက့ၤယၤနီၤအံၤ ကဲ အဲလီၤကီၢ်နီၤ တနံၤဟဲဖီတၢ် လံာ်စီလၢကစၢၢ်ခိၣ်နီၤ တဘၣ်တၢ်နီတမံၤဘၣ် ဖီလီၤက့ၤဒီး ဖီထံလီၤက့ၤဒီးလီၤနီၤ ဒီပုၢ်ဝဲၢ် ယဒုးကွၢ်နၤလၢအီၣ်မဲာ်ခီ ဘဲဒၣ် လီၤက့ၤဒီးအံၤဒုး organic นะคะ ကဲ ယဲပကဟဲ လၢဒံး လၢယကဟဲဃၣ်အီၤက့ၤနီၤနီၤ ဒီပုၢ်ဝဲၢ် ဆွဲလီၤမး ယကမၤလၢ အကြိးထံၣ် ငါဃဲ ဃဲဘ့ၣ်မး ဃဲဘ့ၣ်ဘၣ် ပိာ်လိာ်ကိၣ်ဘၣ် ဆွဲတၢ်နးနးဘၣ် လူ နၢ်ဟူစဲဧါ နၢ်ဟူစဲဧါ กรอบ กรอบมาก ကၠီကၠီယဲ လူ ပကဆွဲလီၤဘ့ၣ် ပကဃၣ်အီၤနီၤ ဘၣ်ဒီးကၠီတထံၣ် အီၣ်ဒီးဒ်လၢဃုကျါလၢစိၤစိၤရီရီလၢ ကၠီမဲာ်ခဲလၢတဘၣ်ဒံးတၢ်နီတမံၤသ့ ဒဲးတၢ် အီ မ့ၢ်ကွၢ် ဂ့ၤဂ့ၤ ကြၢး ဆၢဆၢ ယကဟဲဃၣ်အီၤက့ၤညါ ကဟဲဃၣ်အီၤဒ် ခဲခဲပူၤနီၤ ခဲ ဖီတၢ်လၢဃုကျါပူၤ အံၤခါန့ၣ် ဖီလူၤခ့ဒီဒီးခဲမူနီၤ ဒီးဆံးပိာ်ဒဲး ဒၣ်ဂုၢ်စၢ်တ့ၢ်လီၤဖိခဲလၢာ်ဒီးစီၤခးဒီက့ၤနီၤ ဒီပုၢ်ဝဲၢ် တၢ်နါ တုၤမ့ၢ်ဃံဃံလံ မ့ၢ်တၢ်အီၣ်ခဲဒုး တဲတစဲးလၢၤဘၣ် the best in the world ယကဟဲဃၣ်အီၤက့ၤန့ၣ်ဒ်အံၤ တ့ၢ်လီၤလီၤတၢ်ဒီး ဟီၣ်ဘီဆံကဲ မုၢ်ဆၣ်ဆံကဲ ကးပ့ဆံကဲ ဒီးအံသၣ်ဆံကဲနီၤ ဝံၤကတ့ၢ်လီၤဒီးစ့ဘၣ်နၤဃီဆံကဲ ယကတိၢ်က့ၤနၤနီၤ ခရူၢ် အိၣ်လၢပှၢ်ပူၤန့ၣ် မၤလီၤတၢ်ညီညီလီၤ ဆိတိၢ်ဘျဲၣ်ပမၤန့ၢ်အီၤလၢ ဘၣ်နီၤ လၢဘၣ် တိၢ်တၢ်စဲ မၤတ့ၢ်လၢ ဆူအီၤန့ၣ် စဘျုးနံၣ်လံ တထံၣ်အပူၤအပူၤခံအီၤ ပူၤစီၣ်ဒီးအပူၤခံတထံၣ်ဘၣ် ဃၣ်က့ၤဘၣ် လၢတိၢ်တၢ်ဘျဲၣ်ဂ့ၤလီၤန့ၣ် ဆိတိၢ်ဘျဲၣ် တိၢ်တၢ်ဘျဲၣ်ဂ့ၤန့ၣ်က့ၤလၢအကဲမီလၢာ်ဘၣ်နီၤ တတဲတီတီလီၤအံၤ အံၤ တိၢ်ဘျဲၣ်ချ့ချ့ဒုး န့ၣ်ဘျဲၣ်လံ okay ပှၤအံၤ ကနၣ် ဃါလီၤ ခရၣ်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  မ့ၢ်မ့ၢ်ဃါဘျီန့ၣ် ဘဲလီၤ ဂံၢ်တဂံၢ်ဒီး ခနၣ်တအီၣ်ဒီးအံၤန့ၣ် နမူနဃ့ၣ် နထီၣ်လၢဟီၣ်ဘီန့ၣ် ဘဲဘဲန့ၣ် လီၤဒီးတၢ်ဆံၣ်ခဲနီၤ စ့ဘၣ်နီၤနီၤ ဒိၣ်တဒိၣ်န့ၣ် နတဆိကမိၣ်လၢစ့ဘၣ်နီၤ ကဆိကမိၣ်န့ၣ်ကၠိလၢမၤအိၣ်စးအီၤဒီးခဲ တမ့ၢ်မၤအိၣ်ဘၣ်အံၤ စ့ဘၣ်နီၤနီၤ ကဆါအံၤလီၤတၢ်ထံဆဲ ကစုမ့ၢ်န့ၣ် တဘၣ်ကွၢ်ဘၣ် ဃံ ဒီးကကမၤလၢကဆှီကတၢၢ်အံၤ okay ကးလီၤစကဲ က့ၤမး စကီးဒီးက့ၤနၤ တ့ၢ်လီၤတခါန့ၣ်ဘၣ်လီၤ ဂ့ၤဂ့ၤ နမူနမူ မူဟးဘၣ် ဘဲဘဲ မ့ၢ်စါစူၤနီၤ တၢ်မိၢ်မိၢ်စါန့ၣ် ကွၢ်ဒီးယၤ ဟီၣ်ဘီ ဟီၣ်ဘီဂ့ၤဂ့ၤဒ် ဒီးဟူပိာ် ဟူပိာ်လၢဃုကျးပူၤ ဒီးဟီၣ်ဘီလၢဃုကျးပူၤလၢ နမူ ဟီၣ်ဒီးဝံၤလံ အံၤခါန့ၣ် ပကတိၢ်ဒီးမုၢ်ဆၣ်တၢ်နမူမး ပက မုၢ်ဆၣ်တၢ်နမူအံၤ ပတ့ၢ်လီၤလီၤကးပံ စကျၢလၢ် စကျၢဂံၢ် မုၢ်ဆၣ် ပံစၢ် ဒီးဟီၣ်ဘီ ထဲတၢ်နမူလၢဃုကျးပူၤနီၤ ပကဟဲတိၢ်လၢ်မုၢ်ဆၣ် နဘၣ်ကုၢ်အီၤကီ နတ့ၢ်လီၤ မုၢ်ဆၣ်လၢ် တ့ၢ်လီၤကးပံလံ တိၢ်လၢခူဝံစ့း ဆတိၢ်ဝံစ့း တဲလၢခူ တ့ၢ်လီၤအံသၣ်န့ၣ် တဘျဲးဒီးပှၤတၢ် ဘၣ် ကတ့ၢ်လီၤဒီးဟီၣ်ဝီနီၤ, ဟီၣ်ဝီဒီးဟူပိာ်, တ့ၢ်လီၤဆွံဂၤအံၤ, ပမၤမုၢ်ဆၣ်, ဝံၤလံ, မုၢ်ဆၣ်လါဝံၤလံအီၤအံၤ ဘဲကနါလီၤနီၤ, ဘဲကနါလီၤ. ပှၤညီလၢအီၣ်ဘၣ်ဝဲန့ၣ် ကသ့ၣ်ညါဝဲလီၤ, ပှၤညီလၢမ့ၢ်တအီၣ်ဘၣ်ဝဲကွၢ်ဝဲ တၢ်ခဲဒုးတလီၤအီၣ်ဘၣ်, မ့ၢ်ကဒီးပှၤညီလၢအီၣ်ဘၣ်ဝဲန့ၣ်ဒီး the best, the best. အမ့ၣ်, အမ့ၣ်, အမ့ၣ်လၢလၢပူၤနီၤ, အမ့ၣ်စဘျုးဂၤ မ့ၢ်ကပကျဲတဒိးအမဲာ်ဆါဘၣ်, မ့ၢ်ဒိးအမဲာ်ဆါဒူ ဒူ ကဒိးဒီးတၢ်အီၣ်ဘၣ်လီၤနီၤ, ဒီပုၢ်ဝဲၢ်အံၤ ကဲအီၣ်က့ၤနၤဘဲရၣ်, ကဲအီၣ်နၤ ခါန့ၣ်တၢ်ဖီထံ ဘဲရၣ် ခါဆံးကဲ ဆံးကဲ, ဝံၤဝံၤန့ၣ်, အမ့ၢ်, အမ့ၢ်တၢ်ခါ, တၢ်ယၤပှဲၤလီၤအံၤ, ကဲအီၣ်မ့ၢ်ကညီၤ, အီၣ်မ့ၢ်ဒီးဒ်မုၢ် လါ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  မံနမူနဃ့ၢ်ဂၤဒီး အီၣ်မ့ၢ်လၢဘျီထါကွံာ်တကွံာ်တကွံာ် ကၠီမ့ၢ်တနံၤရၤရၤလၢရၤရၤ, ဟဲအီၣ်ဒီးလၢဒံးဒီး ဒ်မုၢ် ဆၢဆၢဒဆၢ ဘဲရၣ် ဟဲလၢဘုကျါ ဟးလၢဘုကျါ, ဒ်စးပှဲၤထါ နကွၢ်, နကွၢ်တဖျါဘၣ်, အီလၢမုၢ်ခါလၢ်, န့ၣ်ဆၢန့ၣ်န့ၣ်, ဒိၣ်, ဒီပုၢ်ဝဲၢ်, ဒ်ဒၣ်တဒၣ်ဒီပုၢ်ဝဲၢ် နကွၢ်ယၤပှၤတနီၤအံၤနီၤ, ပှၤက့ၤဆီအီၤတလၢာ်လၢၤဒီး အသးကလုၢ်နီၤန့ၣ်, လၢန့ၣ်တဖျၢၣ်, လၢတၢ်ခါလၢ်ဒီးန့ၣ်, ရၤရၤဒီး, တၢ် Okay ဒီပုၢ်ဝဲၢ် တၢ်တနံၤညါဟဲဟးလၢဃုနီၤ, ခဲခဲန့ၣ်က့ၤထီၣ်လံမး အီၣ်မ့ၢ်အီ TV ခဲလၢာ်လံနီၤ, ပဟဲကွၢ်လၢဃုကျါမ့ၢ်တၢ်ဆူးတၢ်ဆါတၢ်လၢကတဲန့ၣ်ဒိၣ်နၤအါမံၤန့ၣ်မး, ဘၣ်ဆၣ် အအိၣ်ရၣ်, ကတဲန့ၣ်ဒိၣ်ခဲလၢာ်ဘၣ်မး, ဒီး တၢ်ဆူးတၢ်ဆါန့ၣ်ရၣ်မး ဒ်လူၤခ့ဘီတၢ်ဆါလၢဃၢဃၢဂၤန့ၣ်မး ရၣ်မ့ၢ်ကဒီးပှၤက့ၤဆီအီၤ ကီဆံးကဲနီၤ, လၢမ့ၢ်လၢကျဲန့ၣ် အစံက့ၤ ကျဲဘျ့က့ၤနီၤ, ဘၣ်တဘျီဘျီန့ၣ် အတညီလၢပက ကွံာ်ဒံးအဖျၢၣ်က့ၤဆီလၢဟံၣ်နၤနါတလၢာ်မး, ဘၣ်ဆၣ်နမ့ၢ်ဟဲလၢဃုဒီး နီၢ်တကဲလီၤဂၤနီၢ် ကွၢ်နီၢ်ကဲလီၤ, ဒ်န့ၣ်ပှဲၤထါ တၢ်ဆူးတၢ်ဆါန့ၣ် စဘျုးကလုၢ်နီၤ ပှဲၤထါ မ့ၢ်ကဒီး တဘျီဘျီန့ၣ် နါတစဲးမး လၢပကဘၣ်က့ၤဆီအီၤက့ၤအီၤဆူဟံၣ်န့ၣ်, ဟဲ နကဘၣ်ဒီလိစဲက့ၤလီၤနီၤ, ဒီးတနံၤညါ စံးဘၣ်က့ၤနၤတလၢာ်လီၤနီၤ လၢနကွၢ်ဒီးယ clip တခါနီၤ ဒီးကဘၣ်စဲးလၢက like က share ယၤယၤက့ၤနီၤ မ်ကစၢ်ယွၤကဆိၣ်ဂ့ၤဘၣ်နၤ ကိးနီၢ်ဂၤဒဲးနီၤ ဒီးတၢ်တနံၤညါန့ၣ် ကဘၣ်က့ၤလီၤက့ၤဒီးဆူကံၢ်မဲပူၤမး ယက့ၤဟးဟံၣ်ကဲ ယက့ၤလီၤလၢ အကဲ holiday နီၤ วันหยุด လီၤနီၤ ဒီး မ့ၢ်ချုးဒ်န့ၣ် ကကဲဒ်နီၤ. Okay မ်ကစၢ်ယွၤကဆိၣ်ဂ့ၤဘၣ်နၤကိးနီၢ်ဂၤဒဲးနီၤ တၢ်ဘျုး bye bye.